လံာ်မးသဲအဆၢဒိၣ် 28 အဆၢဖိ 19, မၤသးဒ်န့ၣ်ဒီး, လဲၤတုၤကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲယပှၤတက့ၢ်. ဒီးဘျုးအီၤလၢပၢ်, ဒီးဖိခွာ, ဒီးသးစီဆှံအမံၤအဃိတက့ၢ်. မ့ၢ်လၢတၢ်ဆၢကတီၢ်ဘၣ်လံနီၤ, ပကစးထီၣ်တၢ်ဘူၣ်တၢ်ဘါ, အဃိပဝဲယွၤအပှၤဂီၢ်မုၢ်သ့ၣ်တဖၣ်ခဲလၢာ် ပကဂဲၤဆၢထၢၣ်, ပကသးဝံၣ်ဒီးသကိးပိာ်မုၣ်ကရၢမီထိ, မ့ၢ်ပူၤန့ၣ် နံၤလၢအဂ့ၤကိးဂၤဒဲး, ကစၢ်ယွၤဆိၣ်ဂ့ၤဆိၣ်ဝါပှၤလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါဘၣ်ပှၤဒ်အဃိဒီး ပတတုၤဒံးလၢတၢ်ဟးဂီၤဘၣ်. အဝဲပာ်မူပှၤလၢပကအိၣ်မူဒီးမၤလၤကပီၤဘၣ်ဒံးအီၤလီၤ. တချုးလၢပလဲၤလၢတၢ်ဒုးသ့ၣ်ညါက့ၤ ပဝဲကဝီၤကမံးတံာ်ဒံးဘၣ်န့ၣ် ပကသးဝံၣ်သကိးပမီထိၣ် ဒီးလံာ်စီဆှံ ဒ်အမ့ၢ်ပကဝီၤတၢ်သးခုကစီၣ်ဝဲၤကျိၤ အလံာ်စီဆှံဒီးအမီထိၣ်န့ၣ်လီၤ. ဝံသးစူၤကဂဲၤဆၢထၢၣ်ကိးဂၤဒဲး ပကရူးလံာ်စီဆှံဝံၤဒီး ပကသးဝံၣ်ဒီးန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 19, မၤသးဒ်န့ၣ်ဒီး, လဲၤတုၤကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲယပှၤတက့ၢ်. ဒီးဘျုးအီၤလၢပၢ်, ဒီးဖိခွာ, ဒီးသးစီဆှံအမံၤအဃိတက့ၢ်. 185 နီၤ. တၢ်ဘျုးဒိၣ်မး, ဆ့ၣ်နီၤသကိး. အဝဲကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိန့ၣ် ပဟဲအိၣ်ဘၣ်လၢကစၢ်ယွၤတၢ်လုၢ်ဟံၣ်အပူၤ, အဃိန့ၣ် ပဘၣ်ဆိၣ်ဂ့ၤလၢကစၢ်ယွၤလီၤ. ပဝဲလီၤဆီဒၣ်တၢ်လၢအမဲရကၤအံၤအပူၤ ကအိၣ်ဒီး ဝဲၤကျိၤဒ်အမ့ၢ် တၢ်သးခုကစီၣ်ဝဲၤကျိၤ, လၢပ ကဝီၤနွံကဝီၤန့ၣ် ပအိၣ်ဒီးတၢ်သးခုကစီၣ်ဝဲၤကျိၤ ပဘါသကိးယွၤ လၢကၠိပူၤန့ၣ်တနွံတဘျီ, ပအဲၣ်ဒိးဒုးသ့ၣ်ညါ ပတၢ်အိၣ်ဖှိၣ်ဖိလံၤသ့ၣ်တဖၣ်, တၢ်ဆၢကတီၢ်န့ၣ်မ့ၢ်ဝဲဒၣ်ဖဲ လၢဟါခီ 8 နၣ်ရံၣ်အဆၢကတီၢ်လၢပဝဲစဲးထၢၣ်နီၣ်အယၢ်ပူၤန့ၣ်လီၤ. ဒီးပကွၢ်ကဒါက့ၤ ပအဲၣ်ဒိးဒုးသ့ၣ်ညါက့ၤ လီၤဆီဒၣ်တၢ်တၢ်အိၣ်ဖှိၣ်သ့ၣ်တဖၣ် လၢပကဝီၤအံၤအပူၤန့ၣ် တၢ်အိၣ်ဖှိၣ်လၢပမၤသကိးဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤန့ၣ် အိၣ်ဝဲဒၣ် 12 ဖိ, ပတတဲလၢအမံၤဘၣ်. ဒီးလၢပမၤသကိးတၢ်အကျါ လၢပတၢ်အိၣ်ဖှိၣ်တနီၤလၢ နုာ်လီၤဒုးလၢကဝီၤပူၤဒံးဘၣ်န့ၣ် အိၣ်ဝဲဒၣ်ယဲၢ်ဖိန့ၣ်လီၤ. ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ပဝဲ ပမိၢ်ပပၢ်တုၤအိၣ်ထီၣ်န့ၣ် ပတၢ်သးခုကစီၣ်တၢ်ဖံးတၢ်မၤလီၤဆီဒၣ်တၢ်လၢပကဝီၤအံၤအပူၤ ဒ်အမ့ၢ်ပဝဲကသးကလံၤစိးကဝီၤ တၢ်သးခုကစီၣ်ဝဲၤကျိၤ လၢအိၣ်ထီၣ်ဒီးတုၤခဲအံၤန့ၣ် လၢအပူၤကွံာ်န့ၣ်အိၣ်လံ, နာ်က့န့ၣ် လၢပဃုထၢထီၣ်က့ၤ ပခိၣ်ပနၢ်ပကမံးတံာ်န့ၣ် ဖဲ 2018 တၢ်လီၢ်န့ၣ် ယဆိကမိၣ်ကမ့ၢ်ဝဲဒၣ်ဖဲအံၤမၤနူၤအ့လးတၢ်အိၣ်ဖှိၣ်, ဒီးတထၢန့ၣ်အိၣ်ဝဲဒၣ် 3 နံၣ်, ဒီး 3 နံၣ်အကျါန့ၣ် ဖဲ 2021 န့ၣ် ပအိၣ်ဒီးပခိၣ်ပနၢ် လၢကမၤသကိးတၢ် လၢပကဝီၤတၢ်သးခုကစီၣ်ဝဲၤကျိၤအပူၤ, ဒီးလၢတၢ်အိၣ်ဖှိၣ်အပူၤစ့ၢ်ကီး ပဃုထၢထီၣ် လၢပတၢ်မၤတံာ်မၤသကိးအပူၤန့ၣ် တၢ်အိၣ်ဖှိၣ်တဖုန့ၣ်ခံဂၤ ဒီးလီၤဆီဒၣ်တၢ်တနီၤန့ၣ် အဝဲသ့ၣ်ဟ့ၣ်ထီၣ်ဝဲဒၣ်အမံၤန့ၣ်, တနီၤဒုဒီးဟ့ၣ်ထီၣ်ဝဲတန့ၢ်ဘၣ်. ခဲန့ၣ်ပကတဲလီၤပဂ့ၢ်ပကျိၤဒီးပမူပဒါလၢပကဝီၤတၢ်ဖံးတၢ်မၤအပူၤ လၢပဟဲသ့ၣ်တဖၣ်အံၤအဂီၢ်န့ၣ်လီၤ. လၢဂ့ၤ, မ့ၢ်ကစၢ်ယွၤအဘျုးအဖှိၣ်လီၤ. မ့ၢ်အတၢ်ကတိၤဘၣ်သတးဒီးပတုၤဆူတၢ်ဟးဂူာ်ဟးဂီၤဘၣ်, လီၤဆီဒၣ်တၢ်လၢနီၢ်ကစၢ်ဒၣ်ဝဲအဂီၢ်, မ့ၢ်ကစၢ်ယွၤအဘျုးလီၤ. ဟဲတုၤဘၣ် တၢ်အိၣ်ဖှိၣ်တဖုန့ၣ်လၢသီတဘျီကဒီးလံ. တၢ်အိၣ်ဖှိၣ်ဝဲအံၤန့ၣ် လီၤဂာ်ဘၣ်လံ ဒ်သိးဒီးလၢ အဝဲဒီပုၢ်ဒီဝဲၢ်လၢ သွံၣ်လၢထံ ပမ့ၢ်ပဒီပုၢ်ဒီဝဲၢ်ဘၣ်ဆၣ်န့ၣ်က့ၤဒီး လၢပတၢ်စူၢ်တၢ်နာ်န့ၣ် မ့ၢ်ဒၣ်ပဒီပုၢ်ဒီဝဲၢ် မ့ၢ်ဒၣ်ပမိၢ်ပပၢ်, ပမ့ၢ်ဒၣ်တဟံၣ်ဃီ တဒူၣ်ဃီတထၢဃီ, ဒီးကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ဝဲ ယစံးဘျုးကစၢ်ယွၤ လၢအိၣ်ဒီးတၢ်ဆၢကတီၢ်လၢအရ့လိာ်ဘၣ်သး, ဒီးဟံၣ်ဖိဃီဖိ ဒူၣ်ဖိထၢဖိဖဲအံၤအဃိဒီး မ့ၢ်တၢ်ဘျုး မ့ၢ်တၢ်သးခုလၢယဂီၢ်လီၤ. ယနီၢ်ကစၢ်ဒၣ်ဝဲ ပှၤအါဂၤဒုးသ့ၣ်ညါယၤလံ ဘၣ်ဆၣ်နာ်က့ဒီး ဘၣ်သ့ၣ်သ့ၣ်ဖိလံၤတနီၤန့ၣ် တသ့ၣ်ညါဒံးဘၣ်. ယမံၤယဘၣ်တၢ်ကိးယၤလၢနီၢ်ခွံ, နီၢ်ခွံနီၢ်တဆံနီၤ ယမံၤဘၣ်ကိးယၤနီၤ, အဃိသတးန့ၣ်ဒီးနီၢ်ခွံ မ့မ့ၢ်ဖဲအံၤန့ၣ်နီၤ အိၣ်လၢ last name နီၢ်ခွံလ့နီၤ, ဟံၣ်ဖိဃီဖိ ပှၤအါဂၤဒုးသ့ၣ်ညါလံနီၤ မ့ၢ်ဒၣ်ပပၢ်သရၣ်ဒိၣ်နီၤ, ဒီးအိၣ်စ့ၢ်ကီးဒီးဖိသၢဂၤ ဖိခွါခံဂၤ ဒီးဖိမုၣ်တဂၤလီၤ. အဃိသတးန့ၣ်ဒီး စံးဘျုးကစၢ်ယွၤလၢရ့လိာ်ဘၣ်သး ဒီးတၢ်ဖံးတၢ်မၤလၢကဝီၤပူၤန့ၣ်နီၤ ဒ်ကဝီၤဝဲၤကျိၤ ကဝီၤတၢ်သးခုကစီၣ်ဝဲၤကျိၤပူၤန့ၣ်နီၤ မ့ၢ်ဝဲဒၣ်ပှၤကွဲးနီၣ်တၢ်န့ၣ်လီၤ. တၢ်ဘျုး လၢဂ့ၤကီးလီၤ. အဝဲ ယတၢ်ဟဲတဘျီညါန့ၣ် မ့ၢ်အဆိကတၢၢ်တဘျီဘၣ်. ယနာ်လၢပှၤကသ့ၣ်ညါယၤစ့ၢ်ကီး, ပှၤကသ့ၣ်ညါယၤကိးဂၤဒဲးလီၤ. ပမ့ၢ်ပှၤလၢမၤသကိးတ့ၢ်တၢ်ဒီးမၤသကိးတ့ၢ်တၢ်လၢကစၢ်ယွၤအဘီအမုၢ်အဃိဒီး ယၤန့ၣ် ပှၤကိးယမံၤလၢအဲၣ်ကဖီလီၤ. မ့မ့ၢ်လၢ ကဝီၤတၢ်သးခုကစီၣ်ဝဲၤကျိၤဃီဒုန့ၣ် ယမ့ၢ်ပှၤပလီၢ်ဆ့ၣ်နီၤန့ၣ်လီၤ. တၢ်ဘျုးလီၤ. ကဲ တၢ်ဘျုးဒိၣ်မးနီၤ, လီၤဆီဒၣ်တၢ်ပကမံးတ့ၢ်လၢ ဟဲတတုၤဒံးသ့ၣ်တဖၣ်နီၤ, ပအဲၣ်ဒိးဒုးသ့ၣ်ညါ ကဒါက့ၤပဝဲမိၢ်ပၢ် သရၣ်သမါ တၢ်အိၣ်ဖှိၣ်ခိၣ်နၢ် ဖိဒီးဖိလံၤကိးဂၤနီၤ, ပကဝီၤတၢ်သးခုကစီၣ်ဝဲၤကျိၤန့ၣ် အဝဲပကွဲးပလီၢ်ဆ့ၣ်နီၤန့ၣ် ဒ်ပသ့ၣ်ညါအသိးလီၤ. သရၣ်အဲၣ်ကဖီ အဝဲန့ၣ် ဘၣ်တၢ်ဃုထၢဒီးလၢ 2018 န့ၣ် အဝဲကဲဝဲဒၣ် ပှၤပလီၢ်ဆ့ၣ်နီၤခံဂၤတဂၤ, မ့မ့ၢ်ပှၤပလီၢ်ဆ့ၣ်နီၤတဂၤတခီန့ၣ် မ့ၢ်ဝဲဒၣ်ပသရၣ်စိၤစ့, အိၣ်ဝဲဒၣ်လၢ အ့ဘ့နံစၣ်တၢ်အိၣ်ဖှိၣ်လၢကလိၣ်ရၢဒိၣ်, ဒီးဖဲလၢ 2021 န့ၣ် ပကဝီၤတၢ်သးခုကစီၣ်ဝဲၤကျိၤ ဘၣ်တၢ်ဃုထၢထီၣ်က့ၤအသီတဝီ, ဒီးပှၤပလီၢ်ဆ့ၣ်နီၤန့ၣ်မ့ၢ်ဝဲဒၣ်ပသရၣ်အဲၣ်ကဖီ ဒီးပှၤပလီၢ်ဆ့ၣ်နီၤခံန့ၣ်မ့ၢ်ဝဲဒၣ်ပသရၣ်ဖိဆူကၠိ, အိၣ်ဝဲဒၣ်လၢ ဒဲဝဲ ကညီထံခရံာ်ဖိတၢ်အိၣ်ဖှိၣ်, ဒီး က့ခီန့ၣ်မ့ၢ်ဝဲဒၣ်ပသရၣ်မုၣ်အဲၣ်ကီၢ်ခုန့ၣ် အိၣ်ဝဲဒၣ်လၢလ့ကဲကညီလ့ထံခရံာ်ဖိတၢ်အိၣ်ဖှိၣ် အဝဲခီဖျိ ဖိအိၣ်ဒီးဖိထံးအဃိန့ၣ် အဝဲ ဟဲဝဲ အတၢ်ဆၢကတီၢ်တအိၣ်ဘၣ်. ဒီးဒ်န့ၣ်အသိး သရၣ်ဖိဆူဆူစ့ၢ်ကီးန့ၣ် လၢတၢ်လီၢ်ယံၤအဃိန့ၣ် အဝဲဟဲဝဲဒၣ် အတၢ်ဆၢကတီၢ်တအိၣ်စ့ၢ်ကီးဘၣ်. ဒီးဒ်န့ၣ်အသိး အဝဲပှၤစဲးစ့ခီန့ၣ်မ့ၢ်ဝဲဒၣ် ဖံသရၣ်ဝါအဲၣ်ထူ, ဒီးတနံၤညါအံၤန့ၣ် အဝဲဟဲတချုးစ့ၢ်ကီးဘၣ်, အဝဲလဲၤဝဲဒၣ်လၢတၢ်အိၣ်ဖှိၣ်လၢန့ၣ်မး လၢ Kansas City, Kansas, အဝဲတနံၤအဝဲလဲၤအိၣ်ဖှိၣ်ဝဲဒၣ် တၢ်အိၣ်ဖှိၣ်လၢန့ၣ်, ဒီးပှၤစဲးစ့ခံဂၤတဂၤခီဒုန့ၣ် မ့ၢ်ဝဲဒၣ်သရၣ်အဲၣ်အဲၣ်မး, အဝဲစ့ၢ်ကီးန့ၣ် တနံၤအဝဲဟဲတချုးဘၣ် ခီဖျိလၢအဝဲမ့ၢ်ကျဲးစၢးကရၢခိၣ်တဂၤ, ဒီးတနံၤအံၤလၢပတၢ်အိၣ်ဖှိၣ်န့ၣ် အဝဲကျဲးစၢးကရၢအမုာ်အဃိန့ၣ် အဝဲဟဲတချုးစ့ၢ်ကီးဘၣ်. ဒီးယဲခီန့ၣ် အဝဲ ပှၤကိးယၤလၢ အဲၣ်ဆၢက့ၤမး, အဲၣ်ဆၢက့ၤန့ၣ် ယဟးနအါတက့ၢ်န့ၣ် ပှၤကိးယၤလၢ အဲၣ်ဆၢက့ၤန့ၣ် ပလီၢ်ကီၢ်လၢ အဲၣ်ဆၢက့ၤဒီး အဝဲလဲၤကဒါက့ၤလၢဂ့ၤမး, ပှၤအါဂၤသ့ၣ်ညါယၤလၢ အဲၣ်ဆၢက့ၤ, ဒီးကနၣ်နၢလီၤမး, ဒီးလၢ 2028 ဒီးတုၤခဲအံၤန့ၣ် အဝဲပှၤဃုထၢထီၣ်ယၤဒ်အမ့ၢ် ပှၤနဲၣ်တၢ်တဂၤအသိး, ယမိၢ်ယပၢ်, ဒီးယမိၢ်ပၢ်ယသရၣ်သမါ, ယခိၣ်ယနၢ်သ့ၣ်တဖၣ် ဘၣ်တၢ်နာ်န့ၢ်ယၤ ဒီးဃုထၢထီၣ်ယၤ, ဒီးကွၢ်ဒၣ်က့ၤလၢ 2024 ကတၢၢ်န့ၣ် ပအိၣ်ကဒါက့ၤဒီးပကဝီၤတၢ်ဃုထၢဝဲၤကျိၤသ့ၣ်တဖၣ် စးလၢပကဝီၤ ဒီးပကမံးတံာ်သ့ၣ်တဖၣ်န့ၣ် ပအိၣ်က့ၤဒီးတၢ်ဃုထၢလၢအသီ, ဒီးပဝဲပဆၢမုၢ်လၢ်လၢ ပကမၤသကိးဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤလၢလၢပှဲၤပှဲၤန့ၣ် ပကမၤသကိးအီၤ ဒီးတၢ်ဃုထၢဆူညါတဝီန့ၣ် ပထံၣ်ဘၣ်ပခိၣ်ပနၢ်လၢအသီတဖၣ် လၢကမၤတၢ်ကဂ့ၤန့ၢ်ပှၤကတိၤန့ၢ်ပှၤလီၤ. ဒီးလီၤဆီဒၣ်လၢတၢ်အိၣ်ဖှိၣ်တဖုဒီးတဖုန့ၣ် အိၣ်ဒီးခရံာ်စၢ်လၢကထီၣ်လၢပတၢ်မၤသကိးလၢပကဝီၤအံၤအပူၤန့ၣ် ဝံသးစူၤလၢပသရၣ်ဒံတၢ်အိၣ်ဖှိၣ်အခရံာ်စၢ်ပကဂဲၤဆၢထၢၣ်သကိး ခံဂၤ ဂဲၤဆၢထၢၣ်အဝဲ ပသရၣ်မ့ၢ်အဲၣ်ဘၣ် မ့ၢ်ပခိၣ်ပနၢ်လၢအဒိၣ်က့ၤဒိၣ် အဝဲလၢတၢ်ဖံးသကိးမၤသကိးအပူၤန့ၣ် မ့ၢ်ပမိၢ်လၢအဒိၣ်က့ၤဒိၣ် အဝဲမ့ၢ်တၢ်သးခုလီၤ. အဝဲခီဒု သုကသ့ၣ်ညါလီၤ တံတ့သရၣ် သးထိ အဝဲစ့ၢ်ကီးန့ၣ် မ့ၢ်ပှၤလၢအဲၣ်ယွၤတၢ်သးခုကစီၣ်တၢ်ဖံးတၢ်မၤ လၢ 2024 အပူၤန့ၣ် ပဆၢမုၢ်လၢ်လၢအဝဲကကဲ ကထီၣ်လၢပခိၣ်ပနၢ်လီၤ. ကစၢ်ယွၤဆိၣ်ဂ့ၤဆိၣ်ဝါ ပ